နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဝဲၢ်သ့ၣ် တနၤညါအံၤ တၢ်ကစီၣ်တခါထီတစဲးဖိ, အဃိန့ၣ်ဒီး ယကမၤမ့ၢ်ချ့တစဲး, တၢ်ကစီၣ်တခါယဟံးန့ၢ်လၢ Transborder News, အဝဲကွဲးလီၤအခိၣ်တီတဲဝဲဒၣ်လၢ KNU วอนนานาชาติช่วยด่วน หลังบุกยึดรังใหญ่สแกมเมอร์จีนในพื้นที่กองกำลัง DKBA กักตัวอาชญากรข้ามชาติระดับหัวหน้านับร้อย เผยดิ้นรนกันสุดขีด ก่อวอร์ดจลาจลเสียชีวิตแล้วหนึ่งราย สร้างข่าวเท็จโลกออนไลน์ หวั่นถูกจับส่งตัวให้ทางการจีน အဝဲန့ၣ်မ့ၢ်တၢ်ကစီၣ်အခိၣ်တီ, တဲဝဲဒၣ်လၢကီၢ်သူလ့ၤန့ၣ်ဒီး ဃ့ထီၣ်ဝဲဒၣ်ထံဂုၤကီၢ်ဂၤလၢကမၤစၢၤ လၢအဆိအချ့လီၤ. ဖဲအသုဝဲသ့ၣ်တဖၣ်နုာ်လီၤ ဖီၣ်ဝဲဒၣ် scammer လၢအအိၣ်ဝဲဒၣ်လၢ DKBA အတၢ်လီၢ်သ့ၣ်တဖၣ်န့ၣ် တဲဝဲဒၣ်ပှၤလၢအကဲ scammer အခိၣ် တမ့ၢ်လၢအခိၣ်ဒိၣ်ကတၢၢ်ဘၣ် လၢအခိၣ်အပတီၢ်န့ၣ် အိၣ်ဂၤလၢကယၤညါလၢတၢ်ကိးပူၤန့ၣ်, အဃိသတးဒီးတဲဝဲပှၤသ့ၣ်တဖၣ်န့ၣ် ဂဲၤပျုၢ်ဂဲၤဆှးတဖိပှၢ်လီၤ. ကကးအံၤမၤတၢထီၣ်တၢလီၤတၢ် ဒီးသံတဂၤလံတဲဝဲ, အဃိသတးဒီးပှၤသ့ၣ်တဖၣ်န့ၣ်ဒီး လၢ online ပူၤန့ၣ် ဒုးကဲထီၣ်ဝဲဒၣ်တၢ်ကစီၣ်လၢအလံၣ်အလီသ့ၣ်တဖၣ် ဘၣ်ယိၣ်ဝဲဒၣ်လၢကီၢ်သူလ့ၤကဖီၣ်ဆှၢအသုဝဲသ့ၣ်တဖၣ်လၢတရူးအစုပူၤန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 26 11 2025, တၢ်ကစီၣ်ကွဲးဒၣ်ဆူမဲာ်ညါ တဲဝဲဒၣ်ဖဲတနံၤညါအံၤ ပဒိၣ်စီၤတီနံ အဝဲမ့ၢ်ဝဲဒၣ်ကီၢ်သူလ့ၤပှၤကတိၤတၢ်ပၢပာ်ဖျါထီၣ်ဝဲဒၣ်ဒီး Transborder News အတၢ်ကစီၣ် ဘၣ်ဃးအဝဲ KNU နုာ်လီၤ ဖီၣ်ဝဲဒၣ် online အတၢ်လံၣ်အီၣ်လီအီၣ်အလီၢ်လၢ DKBA အတၢ်ပၢဟီၣ်ကဝီၤအပူၤ ဖဲအပူၤကွံာ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်လၢတဲဝဲတၢ်လီၢ်ဝဲန့ၣ်ဒီး ကၠီၤကၠိလိာ်သးဒီး ရၤမတံန့ၣ် ကအိၣ်ဝဲဒၣ် 16 ကံလိ မ့မ့ၢ်လၢယိၤအသဝီဃီန့ၣ်ဒီး အိၣ်ဝဲဒၣ်လိၤလိာ်သးဒီး ကိးဝဲဒၣ် บ้านห้วยมหาวงศ์ ตำบลมหาวัน อำเภอแม่สอด จังหวัดตาก ဖဲန့ၣ်န့ၣ် တဲဝဲဒၣ်ပှၤကလုာ်ဂၤသ့ၣ်တဖၣ်န့ၣ် အိၣ်ဂၤလၢအကထိ လၢအသုဝဲသ့ၣ်တဖၣ်န့ၣ် ဘၣ်သးဟးစံၣ်ထီၣ်ကွံာ်ဝဲဒၣ်လၢ လီၢ်ကဝီၤဖဲန့ၣ်န့ၣ်, အဃိသတးဒီးန့ၣ်ဒီး လၢကီၢ်သူလ့ၤတကပၤန့ၣ် တဲဝဲဒၣ်ဘၣ်ဆှၢဃီၤဝဲဒၣ် ကမ့ၢ်ပှၤသုးဖိလီၤ ဆိကမိၣ်သး ဟးဟံးဝဲဒၣ်တၢ်ဘံၣ်တၢ်ဘၢ တကုလၢတၢ်သူၣ်ထီၣ်သ့ၣ်တဖၣ် အကျါန့ၣ်လီၤ. တဲဝဲဒၣ်ဘၣ်မနုၤအဃိသတးလဲၣ် တဲဝဲဖဲန့ၣ်န့ၣ် တၢ်သူၣ်ထီၣ်ကအိၣ်ဝဲဒၣ်အဖျၢၣ် 20 ဃၣ်ဃၣ်ညါ, ဒီးမၢဝဲဒၣ်ပှၤသ့ၣ်တဖၣ်န့ၣ် လၢဟဲဆဲးလီၤမံၤဆဲးလီၤသၣ်န့ၣ်လီၤ. အဃိန့ၣ်ဒီး တဲပှၤဟဲဆဲးလီၤမံၤဃၣ်ဃၣ်န့ၣ် ကအိၣ်ဒၣ်အဂၤ 700 လီၤ. ခဲလၢာ်ခဲဆ့န့ၣ် တဲဝဲဒၣ် ကဲပှၤတရူးဘူးကခဲလၢာ်ဃၣ်ဃၣ်တခီ, ဝံၤဘျီန့ၣ် ပဒိၣ်တီနံန့ၣ် ပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ်ဖဲမဟါတနံၤ 25 သီန့ၣ်ဒီး အသုဝဲသ့ၣ်တဖၣ် အခီပညီ scammer သ့ၣ်တဖၣ်န့ၣ် မၤတၢထီၣ်တၢလီၤဝဲဒၣ်တၢ် လၢတၢ်ကိးပူၤန့ၣ် တကတီၢ်ဃီစ့ၢ်ကီး တဲဝဲဒၣ်လၢတၢ်ချၢ အခီပညီ scammer န့ၣ် အိၣ်လၢတၢ်ကိးပူၤ လၢတၢ်ချၢန့ၣ် ပယီၤသ့ၣ်တဖၣ်ဒီး ဟဲထီၣ်ဒုးကဒီးပှၤကညီဒီး တဲဝဲဒၣ် အဲၣ်ဒိးမၤန့ၢ်ကွံာ်ဝဲလီၢ်ကဝီၤဖဲန့ၣ်န့ၣ်, အဃိသတးန့ၣ် တဲဝဲဒၣ်တၢ်ဘံဘူကဲထီၣ်ဝဲဒၣ်သးလၢတၢ်ချၢဒီးတၢ်ဘံဘူ တၢ်ကိးပူၤဒီးတၢ်ဘံဘူ, အဃိန့ၣ် လၢကီၢ်သူလ့ၤတကပၤန့ၣ်ဒီး တဲဝဲဒၣ်ခါခါအံၤန့ၣ် မ့ၢ်တၢ်ကီဒိၣ်မး လၢပကသုးကျဲၤရဲၣ်ကျဲၤတၢ် လၢဆၢကတီၢ်နၣ်ရံၣ်ခါခါအံၤန့ၣ်, အဃိသတးဒီး အဝဲတဲဝဲဒၣ်လၢအပူၤကွံာ်လါထီၣ် 21 သီန့ၣ်ဒီး ဖဲန့ၣ်န့ၣ် ဒ်သိးဒီးပသ့ၣ်ညါအသိး လၢ KNU ကညီတၢ်ထူၣ်ဖျဲးသုးမုၢ်ဒိၣ်နုာ်လီၤ သ့ကွံာ်ဝဲဒၣ်တၢ်လီၢ်တၢ်ကျဲဖဲန့ၣ် တၢ်တခါန့ၣ် ယတတဲလၢၤဘၣ်, တၢ်ကစီၣ်န့ၣ်ဒီး ယတဲတဘျီခံဘျီလံ. ဝံၤဘျီန့ၣ် အဝဲပဒိၣ်တီနံတဲဝဲဒၣ်လၢတုၤမ့ၢ်လၢပနုာ်လီၤလၢတၢ်လီၢ်ဖဲန့ၣ်န့ၣ်ဒီး တၢ်လီၢ်ဖဲန့ၣ်န့ၣ် အိၣ်ဒီးတၢ်ဘံၣ်တၢ်ဘၢဃံးဃီၣ်ဒီၣ်ကလာ် ဒီးပှၤအိၣ်လၢကိးပူၤန့ၣ် အဂၤလၢကထိညါ, အဃိန့ၣ် တဲဝဲဒၣ်ပတမၢပှၤသ့ၣ်တဖၣ်န့ၣ် ဟးထီၣ်ဟးလီၤဘၣ်, ပဘၣ်ယိၣ်လၢပှၤလၢ အလံၣ်အီၣ်တၢ်နီၢ်နီၢ်သ့ၣ်တဖၣ်န့ၣ် ကစံၣ်ထူၣ်ဖျဲးထီၣ်ကွံာ်န့ၣ်လီၤ. ဝံၤဘျီန့ၣ်ဒီး အဝဲဒၣ်ပဒိၣ်တီနံစံးကဒီးဝဲဒၣ်ကကးအံၤ တဲဝဲဒၣ်လၢ หลังจากควบคุมพื้นที่ไว้ได้ มีการวางแผนว่าจะดำเนินการอย่างไรกับชาวต่างชาติที่อยู่ในอาคารต่างๆ တဲဝဲဒၣ်လၢတုၤမ့ၢ်လၢပနုာ်လီၤ မၤန့ၢ်တၢ်လီၢ်တၢ်ကျဲသ့ၣ်တဖၣ်ဝံၤလံဘျီန့ၣ် ခါခါအံၤဃီန့ၣ်ဒီး ပရဲၣ်လီၤကျဲၤလီၤ မ့ၢ်ပကဘၣ်မၤကကလဲၣ်, ဒီးပှၤလၢအအိၣ်လၢတၢ်ကိးပူၤန့ၣ် အဂၤအိၣ်အဂၤ 4000 တုၤလၢ 6000 ညါ တဲဝဲဒၣ်တစှၤဘၣ်. အဃိသတးဒီးန့ၣ်ဒီး လီၤလီၤဆဲးဖဲ 23 သီဖဲအပူၤကွံာ်န့ၣ်ဒီး ပသ့ၣ်ညါဘၣ်လၢယိၤအကလုာ်အိၣ်ဝဲဒၣ် 29 ဂၤလၢပှၤကျါ, အဃိန့ၣ်ဒီးပှၤ 29 ဂၤန့ၣ်ဒုး ပပျၢ်က့ၤအီၤလံ တဲဝဲဒၣ် ပမၢက့ၤယိၤဟံးထီၣ်ဖီၣ်ထီၣ်က့ၤဝဲဒၣ် အမူအဒါဝံၤလံ, ဒီးဖဲ 24 သီန့ၣ်ဒီး ပ ပစးထီၣ်ဟူးဂဲၤထီဘိလီၤ. ဒီးဖဲန့ၣ်န့ၣ် ပထံၣ်ဘၣ်ကဒီးဝဲဒၣ်တရူး လၢကဲဝဲဒၣ်တၢ်ခိၣ်အပတီၢ်တမ့ၢ်လၢအခိၣ်ဒိၣ်ကတၢၢ်တမ့ၢ်လၢ big boss ဘၣ်, ကဲဝဲဒၣ် တၢ်ခိၣ်လၢအဝဲ control တၢ်လီၢ်တၢ်ကျဲဖဲန့ၣ် ခဲလၢာ်န့ၣ် 36 ဂၤ, ဒီးပှၤ 36 ဂၤအံၤန့ၣ် တဲဝဲဒၣ်ဘၣ်ထွဲဒီး ပှၤလၢအမၤဆူးမၤဆါမၤပယွဲၢ် ပှၤလၢအလံၣ်အီၣ်ဝဲဒၣ်သ့ၣ်တဖၣ်န့ၣ် ပၣ်ဃုာ်စ့ၢ်ကီး. အဃိသတးဒီးန့ၣ် ပှၤ 36 ဂၤ တဲဝဲဒၣ်ပဆှၢန့ၢ်ယိၤလံ, ကွဲးဝဲဒၣ်ကကန့ၣ်လီၤ လီၤကဘၣ်ယၤ တဲဝဲဒၣ် ယခီယကဖးဆိလၢယိၤကျိာ်တစဲးဖိ, อยู่ในระดับหัวหน้าสาย ซึ่งอาจจะไม่ใช่บอสใหญ่ แต่เป็นระดับผู้จัดการตึกและกลุ่มทำร้ายเหยื่อ ได้ส่งตัวกลุ่มนี้ให้ชุดปฏิบัติการระหว่างประเทศฝั่งไทย န့ၣ် ဆှၢဃီၤန့ၢ်ဝဲဒၣ်ယိၤ တဲဝဲဒၣ်ဒီးပဟံးဃာ် အသုဝဲသ့ၣ်တဖၣ်န့ၣ် အ phone ခဲခါအံၤန့ၣ်ဒုး phone န့ၣ်အိၣ်အဖျၢၣ် လၢအကလးညါ တဲဝဲဒၣ် computer နာ်က့အဖျၢၣ်တဘျုးကယၤ ပၣ်ဃုာ်စ့ၢ်ကီးဝဲဒၣ်ဒီး safe သ့ၣ်တဖၣ် တနီၤစ့ၢ်ကီး ခဲခါအံၤန့ၣ်ဒုး ပတအိးထီၣ်ဒံးဘၣ် safe သ့ၣ်တဖၣ်န့ၣ် မ့ၢ်မနုၤအိၣ်လၢအကိပူၤလဲၣ် ပတဲတဘၣ်ဘၣ်, ဘၣ်ဆၣ်နာ်က့ဒီးပဟံးဃာ် ပပာ်ဃာ်ဒံးအမ့ၢ်တၢ်အုၣ်သးန့ၣ်လီၤ. ဝံၤဘျီန့ၣ် တဲဝဲဒၣ်ဖဲ 24 သီမုၢ်နၤခီန့ၣ်ဒီး ပှၤတရူးသ့ၣ်တဖၣ်အံၤန့ၣ် တနီၤ အသုဝဲသ့ၣ်တဖၣ်န့ၣ်ဒီး စးထီၣ်မၤတၢထီၣ်တၢလီၤဝဲဒၣ်တၢ်အိၣ်လၢတၢးဖီခိၣ် တၢလီၤဝဲဒၣ်တၢ် ဖိတၢ်လံၤကျူကျူကျါကျါလၢတၢ်ဖီလာ်, အဃိသတးဒီး 25 သီမုၢ်ဂီၤခီန့ၣ်ဒီး အသုဝဲသ့ၣ်တဖၣ်န့ၣ် မၤတၢထီၣ်တၢလီၤကဒီးတၢ်ဒဝဲၢ်ထီၣ်ကဒီးဝဲဒၣ် တၢ်သူၣ်ထီၣ်လၢတၢ်ကိးပူၤသ့ၣ်တဖၣ်န့ၣ် ကဒဲကဒဲအ့ၣ်လီၤကဒီးအသး တဲဝဲဒၣ် ဝံၤဘျီန့ၣ် တဲဝဲဒၣ် และมีการสร้างสถานการณ์กันเอง အဃိသတးဒီးအသုဝဲသ့ၣ်တဖၣ်န့ၣ်ဒီး ဒုးအိၣ်ထီၣ်ဝဲဒၣ်တၢ်ဘံဘူစၢၤသၢ ကဒဲကဒဲလီၤ. ဒ်သိးဒီး လၢထံဂုၤကီၢ်ဂၤမနုၤမတၤကထံၣ်ဝဲဒၣ်တၢ်လၢအကဲထီၣ်သးသ့ၣ်တဖၣ် ဒ်သိးဒီး ပကတဲန့ၢ်မးတၢ်ကတိၤလၢာ်လၢာ်န့ၣ်ဒီး ကပဲာ်အၢပဲာ်သီဝဲကီၢ်သူလ့ၤန့ၣ်သ့န့ၣ်. အဃိန့ၣ် တဲဝဲဒၣ် ပဒိၣ်တီနံၤတဲဝဲဒၣ်လၢပနုာ်လီၤ control တၢ်လၢအကဲထီၣ်သးသ့ၣ်တဖၣ်န့ၣ် ဒီးပထံၣ်ဘၣ်တဲဝဲဒၣ်ပှၤလၢအမၤတၢထီၣ်တၢလီၤတၢ်သ့ၣ်တဖၣ်န့ၣ် မ့ၢ်ပှၤတရူးဖိလီၤတဲဝဲ. တနီၤနီၤန့ၣ်ဒီး စးထီၣ် post လီၤဝဲဒၣ်လၢ social media အပူၤ တဲဝဲဒၣ်လၢ ကီၢ်သူလ့ၤန့ၣ် ခီနီၤ တဲဝဲဒၣ် ถูก KNU ปิดล้อมโจมตี มีการแพร่ข่าวผิดๆ ทางสื่อโซเชียลมีเดียจำนวนมาก တဲဝဲဒၣ်လၢ တရူးသ့ၣ်တဖၣ်န့ၣ် အဖီၣ်လီၤ ပဲာ်အၢပဲာ်သီဝဲဒၣ်ကီၢ်သူလ့ၤ တဲဝဲဒၣ်ခဲခါအံၤ ကီၢ်သူလ့ၤကဝီၤတံၢ်ဃာ်ပှၤ ဝံၤဘျီန့ၣ်ဒီး နုာ်လီၤ မၤဆူးမၤဆါပှၤ တဲဝဲဒၣ် ရၤလီၤဝဲဒၣ်တၢ်ကစီၣ်အတမ့ၢ်တတီဘၣ်သ့ၣ်တဖၣ်န့ၣ် လၢ social media ပူၤရးမး တဲဝဲဒၣ်. အဃိသတးဒီးန့ၣ် ပဒိၣ်တီနံၤတဲဝဲဒၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ ပသမၢတဲာ်တဲာ်ဖျုးဖျုးလီၤ. ပတမၤဒၢၣ်မၤလီၤပှၤသ့ၣ်တဖၣ်န့ၣ် နီတဂၤဘၣ်. ဒီးပထံၣ်ဘၣ်စ့ၢ်ကီး တဲဝဲဒၣ်လၢတၢ်တၢထီၣ်တၢလီၤအကျါန့ၣ် ပှၤသံကဒီးဖဲန့ၣ်တဂၤဒီးဘၣ်ဒိဒီးတဘျုးဂၤ. အဃိသတးဒီးန့ၣ်ဒီး ပကဘၣ်နုာ်လီၤဃိထံကဒီးတဘျီ, မ့ၢ်အတၢ်သံန့ၣ် မ့ၢ်သံလၢမနုၤဂ့ၢ်မနုၤကျိၤလဲၣ်. ဝံၤဘျီန့ၣ်ဒီး တဲဝဲဒၣ်မ့မ့ၢ်လၢပှၤလၢ အဘၣ်ဒိဘၣ်ထံးသ့ၣ်တဖၣ်န့ၣ်ဒီး ပပျၢ်လီၤကသံၣ်သရၣ် လၢကနုာ်လီၤကူစါယါဘျါပှၤသ့ၣ်တဖၣ်လံန့ၣ်လီၤ. ဝံၤဘျီန့ၣ် ပဒိၣ်တီနံၤန့ၣ် စံးကဒီးဝဲဒၣ်ကကါအံၤ, တဲဝဲဒၣ်လၢပှၤတရူးတနီၤ ဘၣ်တၢ်မၤစၢၤထူၣ်ဖျဲးထီၣ်ကွံာ် အသုဝဲသ့ၣ်တဖၣ် လၢ ဘၣ်သးက့ၤလၢအနီၢ်ကစၢ်ဒၣ်ဝဲအကီၢ်, အဃိသတးဒီးန့ၣ်ဒီး တဲဝဲဒၣ်လၢပဆှၢန့ၢ်ဃီၤလၢယိၤကီၢ်တကပၤ လၢမုၢ်နၤခီန့ၣ် ဒီတနၤကျၢၤလီၤ တဲဝဲဒၣ်. အဃိသတးဒီးန့ၣ်ဒီး ခဲခါအံၤခီန့ၣ် ပဆှၢက့ၤ ပှၤတရူးလၢဟဲခီဃီၤဝဲဒၣ်လၢယိၤကီၢ်န့ၣ် ပှၤနီၣ်ဂံၢ်ခဲလၢာ် 692 ဂၤ, လၢအဂုၤအဂၤသ့ၣ်တဖၣ်န့ၣ်ဒီး ပၣ်ဃုာ်တနီၤစ့ၢ်ကီး ဒ်အမ့ၢ်ဝဲဒၣ် Laos, Vietnam ဒီးပှၤပိာ်မုၣ်သ့ၣ်တဖၣ် 26 ဂၤ, ပဆှၢဃီၤကဒါက့ၤလၢယိၤကီၢ်တကပၤလံန့ၣ်လီၤ. ဝံၤဘျီန့ၣ် အဝဲစံးကဒီးဝဲဒၣ်ကကါအံၤ ခဲခါအံၤခီန့ၣ်ဒီး အိၣ်တ့ၢ်က့ၤဝဲဒၣ်ပှၤကလုာ်ဂၤသ့ၣ်တဖၣ်တနီၤဒံး လီၤဆီဒၣ်တၢ်တရူးအိၣ်တ့ၢ်ဒံးဒီဒူၣ်ဒီထၢ လၢတၢ်သူၣ်ထီၣ်သ့ၣ်တဖၣ်န့ၣ်အပူၤ, အဃိသတးဒီးန့ၣ် တဲဝဲဒၣ်ပဝဲဒၣ်ကီၢ်သူလ့ၤ ပဃ့မၢပှၤသ့ၣ်တဖၣ်န့ၣ် လၢကဟဲဆဲးလီၤမံၤဆဲးလီၤသၣ် ဘၣ်ဆၣ်နာ်က့ ပှၤသ့ၣ်တဖၣ်န့ၣ် တကနၣ်ဃုာ်ပှၤဘၣ်, တမၤပိာ်ထွဲ ပတၢ်နဲၣ်လီၤသ့ၣ်တဖၣ်ဘၣ်. အဃိသတးဒီးန့ၣ် တနီၤနီၤန့ၣ်ဒီး ပာ်ဖျါထီၣ်ဝဲဒၣ်လၢတဘၣ်သးက့ၤလၢတရူးကီၢ်ဘၣ်. အဃိသတးဒီး တုၤမ့ၢ်လၢသုဝဲသ့ၣ်တဖၣ်တဘၣ်သးက့ၤဘၣ်ဘျီန့ၣ်ဒီး မၤတၢထီၣ်တၢလီၤဝဲဒၣ်တၢ်ဖဲန့ၣ်န့ၣ် အဃိသတးဒီးန့ၣ် ပဒိၣ်တီနံၤတဲဝဲဒၣ်လၢ เราประเมินแล้วว่า เขากำลังสร้างความรุนแรง ပတယာ်ဘၣ်စဲးဘၣ်လံ တဲဝဲဒၣ်ပှၤသ့ၣ်တဖၣ်အံၤန့ၣ် အိၣ်ဒၣ်တၢ်လၢကမၤတၢထီၣ်တၢလီၤတၢ်လီၤတံၢ်လီၤဆဲးလီၤ. ชุดปฏิบัติการของ KNU ประเมินแล้วว่ามีความเสี่ยงที่จะบุกเข้าไป အဃိသတးလၢပဝဲဒၣ်ကီၢ်သူလ့ၤပပှၤသနာ်က့ ပတယာ်ဖးစၢၤလံ ပမ့ၢ်လဲၤနုာ်လီၤဘၣ်ဖုးလၢတၢ်ဘံဘူစၢၤသၢအဆၢကတီၢ်ခါန့ၣ် တၢ်ဘၣ်ယိၣ်ကအိၣ် အဃိသတးဒီးဘၣ်တဘၣ်န့ၣ်ဒီး တဲဝဲဒၣ်ပှၤတနီၤနီၤန့ၣ် အသုဝဲသ့ၣ်တဖၣ်အိၣ်စ့ၢ်ကီးဒီးအတၢ်စုကဝဲၤ ဝံၤဘျီန့ၣ်ဒီး တဲဝဲဒၣ် ดังนั้นตอนนี้เราจึงใช้วิธีให้ผู้คนที่ต้องการออกจะมาลงทะเบียน เราเห็นพวกเขาทะเลาะกันและสกัดกันเอง ပဒိၣ်တီနံၤกล่าว ပဒိၣ်တီနံၤတဲဝဲဒၣ်လၢ တုၤမ့ၢ်လၢပဟ့ၣ်လီၤတၢ်ကလုၢ်ပှၤလၢအဲၣ်ဒိးဟးထီၣ်သ့ၣ်တဖၣ်န့ၣ် ဟဲဆဲးလီၤမံၤ ကဒဲကဒဲလီၤ တဲဝဲဒၣ် တနီၤနီၤန့ၣ် ဘၣ်သးဟဲဆဲးလီၤမံၤ တနီၤနီၤခီန့ၣ် တအဲၣ်ဘၣ် နကလဲၤဆဲးလီၤမးလဲၣ် ကကန့ၣ်မး အခီပညီန့ၣ် ကဒဲကဒဲလီၤ အ့ၣ်လိာ်သး ကယၢ်ပာ်တဲဝဲဒၣ် ကထူၣ်အ့ၣ်လိာ်သးထံၣ်န့ၣ် မၤဒၢၣ်မၤလီၤလိာ်သးကဒဲကဒဲလီၤ ဝံၤဘျီန့ၣ် ပှၤမၤတၢ်ကစီၣ်န့ၣ်ဒီးသံကွၢ်ဝဲဒၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ မ့ၢ်ပကမၤဒ်လဲၣ် ဒီးတရူးလၢအအိၣ်တ့ၢ်က့ၤသ့ၣ်တဖၣ်န့ၣ် ပဒိၣ်တီနံၤခီန့ၣ်ဒီး အဝဲတဲဆၢဝဲဒၣ်ကကအံၤ กล่าวว่ามีการประสานให้คนที่ต้องการกลับออกมาก่อน ခဲခါအံၤခီန့ၣ်ဒီး ပဂုာ်ကျဲးစၢး တဲတၢ်ဒီးတရူးသ့ၣ်တဖၣ်န့ၣ် တရူးလၢအအိၣ်လၢ online အတၢ်ပူၤသ့ၣ်တဖၣ်န့ၣ် ပှၤလၢမ့ၢ်အဲၣ်ဒိးက့ၤန့ၣ် မၢဟဲထီၣ် ဟဲထီၣ် ဝံၤဘျီန့ၣ်ဒီး တဲဝဲဒၣ် โดยมีการประสานกับทางการจีน แล้วโดยสถานทูตจีนประจำย่างกุ้ง บอกให้ส่งตัวคนจีนไปที่เมียวดี အဃိသတးဒီးန့ၣ်ဒီး ပဆဲးကျိးစ့ၢ်ကီးဒီး တရူးအမီၤသီလၢအအိၣ်လၢဝ့ၢ်တကူၣ်သ့ၣ်တဖၣ် တရူးမီၤသီလၢဝ့ၢ်တကူၣ်န့ၣ် တဲဝဲဒၣ် မၤကအံၤ ပှၤတရူးလၢအဘၣ်သးက့ၤသ့ၣ်တဖၣ်န့ၣ် လဲၤဆှၢပာ်ဃာ်န့ၢ်ပှၤလၢရၤမတံအဝ့ၢ် ဝံၤဘျီန့ၣ် တဲဝဲ แต่เป็นไปไม่ได้ เพราะยังมีการสู้รบกันอยู่ สิ่งที่เป็นไปได้คือส่งตัวให้ฝั่งไทย และให้ทางการไทยส่งตัวให้ทางการจีน ပဒိၣ်တီနံၤတဲဝဲဒၣ် မၢပလဲၤဆှၢပှၤသ့ၣ်တဖၣ်အံၤလၢရၤမတံအဝ့ၢ်ပူၤန့ၣ် မ့ၢ်တၢ်လၢအကီဒိၣ်မး ပှၤသ့ၣ်တဖၣ်အိၣ်လၢအကထိ တခါဒံးက့ၤ တဲဝဲဒၣ်လၢကျဲဘၢၣ်ကျဲတီၤခဲခါအံၤခီန့ၣ်ဒီး တၢ်ဒုးတၢ်ယၤကဲထီၣ်ကဒီး ကျဲလၢအညီကတၢၢ်လၢပဂီၢ်ခဲခါအံၤန့ၣ် တဲဝဲဒၣ်တၢ်လီၢ်ဝဲန့ၣ် အိၣ်ဘုးတၢ်လိာ်သးဒီးသူမှဲကျိနံၤလီၤ. အဃိန့ၣ် ညီကတၢၢ်လၢပဆှၢဃီၤပှၤသ့ၣ်တဖၣ်အံၤလၢယိၤအစုပူၤ ဝံၤဘျီန့ၣ် မၢယိၤဆဲးကျိးကဒီး တရူးတဘျီကဒီးန့ၣ်လီၤ. အဝဲန့ၣ်ဒီး ပဒိၣ်တီနံၤကတိၤရှဲလဲက့ၤဝဲဒၣ်ကကန့ၣ် ဝံၤဘျီန့ၣ် တဲဝဲဒၣ် หากผู้นำรัฐบาลแต่ละประเทศหารือ และสั่งการในพื้นที่ จะให้ทำการปฏิบัติงานนี้เป็นไปอย่างราบรื่น တဲဝဲဒၣ်လၢ ပဒိၣ်သ့ၣ်တဖၣ် ဒီးထံကီၢ်သ့ၣ်တဖၣ်န့ၣ် မ့ၢ်တၢၣ်ပီၣ်သကိးလိာ်သးဒီးပှၤန့ၣ်ဒီး ပတၢ်ဖံးတၢ်မၤသ့ၣ်တဖၣ်န့ၣ် ကဘျ့ကဆှီဒီးညီထီၣ်ဝဲ เพราะตอนนี้ในพื้นที่ต่างประสานกันอยู่แล้ว แต่ไม่มีการสั่งการจากข้างบนลงมา เรายังไม่เห็นท่าทีใดๆ จากทางการจีนที่ชัดเจน ဘၣ်ဆၣ်သနာ်က့ဒီးန့ၣ်ဒီး ခဲခါအံၤပဂုာ်ကျဲးစၢးဆဲးကျိးဒၣ်ဃီ လၢတရူးတကပၤဃီန့ၣ်ဒီး ပတထံၣ် တၢ်လၢအလီၤတံၢ်လီၤဆဲးအိၣ်ထီၣ်နီတမံၤဒံးဘၣ်န့ၣ်လီၤ. ဝံၤဘျီန့ၣ်ဒီး ပှၤမၤတၢ်ကစီၣ်န့ၣ်ဒီး အဝဲပာ်ဖျါထီၣ်ဝဲဒၣ် တၢ်ဒုးတၢ်ယၤလၢအကဲထီၣ်အသးဆၢကတီၢ် နၣ်ရံၣ်ခဲခါအံၤ ဒီးဖဲကီၢ်သူလ့ၤနုာ်လီၤမၤန့ၢ်ကွံာ်ဝဲဒၣ်တၢ်လီၢ်သ့ၣ်တဖၣ်န့ၣ် ဝံၤအလီၢ်ခံ ပဒိၣ်တီနံၤတဲဝဲဒၣ်လၢ ผู้นำ DKBA หลายคนกำลังถูกคว่ำบาตรจากนานาชาติ တဲဝဲဒၣ်ခဲခါအံၤခီန့ၣ်ဒီး ဒ်သိးဒီးပသ့ၣ်ညါလီၤ DKBA ခိၣ်နၢ် တနီၤ ဘၣ်တၢ် boycott ဝဲဒၣ်လၢထံဂုၤကီၢ်ဂၤသ့ၣ်တဖၣ် ถ้าหากไม่มีการหยุดปฏิบัติการแบบเดิม เขาต้องรับแรงกดดันจากนานาชาติแน่นอน အဃိသတးဒီးန့ၣ် တဲဝဲဒၣ်တၢ်ဟူးတၢ်ဂဲၤသ့ၣ်တဖၣ်အံၤ မ့ၢ်တအိၣ်ထီၣ်ဘၣ်န့ၣ် ပှၤသ့ၣ်တဖၣ်န့ၣ် ကဘၣ်တၢ်ဆီၣ်သနံးအီၤဒိၣ်ဒိၣ်မုၢ်မုၢ် လၢထံဂုၤကီၢ်ဂၤသ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ်ဒီး အဝဲဒၣ်ပှၤမၤတၢ်ကစီၣ်န့ၣ် သံကွၢ်ကဒီးဝဲဒၣ် ပဒိၣ်တီနံၤကကအံၤ ကွဲးလီၤဝဲဒၣ်လၢယိၤကျိာ်တဲဝဲဒၣ် เมื่อถามว่าผู้นำ KNU บางคนก็ถูกโยงว่ามีส่วนได้เสียกับสแกมเมอร์ จะอธิบายอย่างไร ပှၤမၤတၢ်ကစီၣ်န့ၣ် ဒုးသံကွၢ်လိၤလိၤလီၤ တဲဝဲဒၣ်ကဲ ပကစးနၤလိၤလိၤ တဲဝဲပနၢ်ဟူဘၣ်စ့ၢ်ကီးလၢ KNU ခိၣ်နၢ်တနီၤနီၤ ဒိးန့ၢ်ဘၣ်ခုးစ့ၢ်ကီးဝဲဒၣ်တၢ်ဘျုးတၢ်ဖှိၣ် အီၣ်ဘၣ်စ့ၢ်ကီးဝဲဒၣ် scammer သ့ၣ်တဖၣ်အကျိၣ်အစ့အံၤန့ၣ် နကစံးဆၢကကလဲၣ်. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် ပဒိၣ်တီနံၤတဲဆၢဝဲဒၣ်ကကအံၤ တဲဝဲဒၣ် เราต้องยอมรับว่าเป็นข้อผูกพันที่ผู้นำต่างๆ อนุมัติให้เช่าที่ดิน တဲဝဲဒၣ်တၢ်ဂ့ၢ်တၢ်ကျိၤန့ၣ် အမၤသးကကအံၤ အဟဲသးခီဖျိလၢ ပခိၣ်ပနၢ်လၢညါသ့ၣ်တဖၣ်တနီၤန့ၣ်ဒီး အသုဝဲဘၣ်ထွဲဒီးတၢ်ပျဲငါလီၤအီၣ်ဟီၣ်ခိၣ်ဟီၣ်ဒံးတဲဝဲ ဒီးလၢခံဘျီန့ၣ်ဒီး တၢ်လၢပတပာ်သးဘၣ်န့ၣ် ဟဲကဲထီၣ်အသး လၢတၢ်လီၢ်လၢပပျဲငါလီၤအီၣ်သ့ၣ်တဖၣ်န့ၣ် ကဲထီၣ်က့ၤဝဲဒၣ်လၢ scammer တၢ်လံၣ်အီၣ်လီအီၣ်သ့ၣ်တဖၣ်အလီၢ်ကျဲ. အဃိသတးဒီးန့ၣ် တဲဝဲဒၣ်ဖဲန့ၣ်ဝံၤအလီၢ်ခံန့ၣ်ဒီး ပဝဲဒၣ်ကီၢ်သူလ့ၤန့ၣ် ပကိးသမံသမိးဝဲဒၣ်ပှၤသ့ၣ်တဖၣ်အံၤ ပဒုးအိၣ်ထီၣ်ကမံးတံာ် လၢကဃိထံ ကိးပှၤသ့ၣ်တဖၣ်န့ၣ် ခီပညီခိၣ်နၢ်လၢအဘၣ်ဘျုးဒီး scammer သ့ၣ်တဖၣ်န့ၣ်မ့ၢ် မၢဟဲပာ်ဖျါထီၣ်အသး ဝံၤဘျီန့ၣ်ဒီး ပဒိၣ်တီနံၤတဲဝဲဒၣ် แต่กลับไม่ได้รับความร่วมมือกับ KNU တုၤမ့ၢ်လၢပကိးထံၣ်ပှၤသ့ၣ်တဖၣ်ဘျီန့ၣ်ဒီး ပှၤသ့ၣ်တဖၣ်န့ၣ် မၤသးဒ်သိးဒီးတ ယိၤတဲဝဲဒၣ် ไม่ให้ความร่วมมือ န့ၣ် အခီပညီ ပှၤကိးဟဲလၢတဟဲဘၣ် ကကန့ၣ်မ့ၢ် တၢ်မၤဃုာ်မၤဝီတၢ် မနုၤမတၤဒီးကီၢ်သူလ့ၤတအိၣ်ဘၣ် ซึ่งจะดำเนินการอย่างเด็ดขาดแน่นอน ပဒိၣ်တီနံၤတဲဝဲဒၣ်လၢကိၢ်တဂ့ၤ ဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ပကဃဲၣ်လီၤဘၣ်ရှဲ ပကမၤအီၤတဲာ်တဲာ်ဖျုဖျုဒါခီန့ၣ်လီၤ. တၢ်ကစီၣ်န့ၣ်ဒီး ယဆိကမိၣ်လၢယကတဲဂ့ၤညီတမူတကိးသ့ၣ်တဖၣ်ဖဲန့ၣ်လီၤ. အိၣ်တ့ၢ်ဒံး ကဘၣ်ဒံးဖးဖီတကွၢ်ညါ အဃိဒီးယမ့ၢ်တပျ့ၤဒံးဘၣ်ဒီး ယဆိကမိၣ်သး ကဘၣ်လၢ အဝဲ အမံးနံး 40 ဧါ လၢန့ၣ်လီၤ ယဘၣ်ယိၣ်လၢကထီတလၢ အဃိသတးဒီးန့ၣ်ဒီး ယဆိကမိၣ်တၢ်ဂ့ၢ်လၢအဖံးအညၣ်သ့ၣ်တဖၣ်လၢယတဲဂ့ၤတမူတကိးန့ၣ်ဒီး ကအိၣ်ဒၣ်ဝဲန့ၣ်လီၤ. အဃိသတးဒီးန့ၣ်ဒီး ပနၢ်ပၢၢ်သကိးစၢၤ လၢကီၢ်သူလ့ၤအတၢ်ဟူးတၢ်ဂဲၤခဲခါအံၤန့ၣ် လၢတၢ်ကီတၢ်ခဲခံကပၤ အဘၢၣ်စၢၤ အဝဲတကပၤန့ၣ် ပှၤတရူးဖိလၢ scammer အတၢ်လီၢ်တၢထီၣ်တၢလီၤ မၤဘံဘူမၤစၢၤသၢတၢ် လၢတၢ်ချၢတကပၤဒီး ပယီၤဟဲခးလီၤကဒီးတၢ်ကျုၤကျုၤ နဘၣ်လဲၤဒုးကးပယီၤဒီးက့ၤ အဃိသတးဒီးန့ၣ် မ့ၢ်တၢ်ဆၢကတီၢ်လၢခံခူၣ်ဘးလီၤ လၢပပှၤဘၣ်မူဘၣ်ဒါပသုးမုၢ်သံၣ်ဘိသ့ၣ်တဖၣ် ဘၣ်ဟံးထီၣ်ဖီၣ်ထီၣ်မူဒါဖဲန့ၣ်ဒိၣ်မးန့ၣ်လီၤ. ကဲ ပာ်ဖျါဒုးသ့ၣ်ညါတံၤဖိသကိးဖိသ့ၣ်တဖၣ်ထဲအံၤလီၤ. တၢ်ဘျုး.